ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, မ်သုကဘၣ်ဆိၣ်ဂ့ၤ မ်သုကဘၣ်ဆိၣ်ဝါ လၢနံၣ်သီလါသီအံၤတက့ၢ်နီၤ. ပှၤလၢအကွၢ်ယၤသ့ၣ်တဖၣ် လီၤဆီဒၣ်တၢ်လၢ YouTube ပူၤဒီး ယစံးဘျုးစံးဖှိၣ်ဘၣ်သုဒိၣ်မးနီၤ, လၢသုကွၢ်ယတၢ်ကစီၣ်ထီဘိ ဖဲယ post လီၤတဘျီလၢ်လၢ် မ့ၢ်တၢ်ကစီၣ်လီၢ်လံၤမ့ၢ်ဂ့ၤနီၤ, မ့ၢ်စဲးခံဘၣ်ဆၣ်သနာ်က့မ့ၢ်ဂ့ၤနီၤ, ခီဖျိလၢသုအဲၣ်ဘၣ်ယၤ သုတီဒီးယၤအဃိသတးဒီးန့ၣ်ဒီး သုကွၢ်စၢၤယတၢ်နီၤ, မ့ၢ်တၢ်လၢအမၤမံသူၣ်မၤမံသးယၤဒိၣ်မးန့ၣ်လီၤ. ဒီးပထံၣ်ဘၣ်လၢတံၤသကိးဖိသ့ၣ်တဖၣ် လၢအမ့ၢ်ပှၤကွၢ်တၢ်ကစီၣ်န့ၣ်ဒီး တနီၤန့ၣ် ဟဲ comment တၢ်ထီဘိလီၤ. တနီၤမ့ၢ်တ comment လၢလံာ်မဲာ်ဖျၢၣ်ဘၣ်ဆၣ်သနာ်က့ဒီး လၢသူၣ်ဂီၤလၢသးဂီၤ လၢတၢ်ပနီၣ်တခါခါအဃိသတးဒီးန့ၣ်ဒီး မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါယၤခဲလၢာ်ခဲဆ့န့ၣ်လီၤ. အဃိသတးဒီးန့ၣ်ဒီး နံၣ်လၢအပူၤကွံာ် 2023 န့ၣ်ဒီး ယစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. ယတသးဝံၤလီၤဒိဘၣ်ဘၣ် ခီဖျိလၢသုတၢ်အံးထွဲကွၢ်ထွဲယၤနီၤ, သုကွၢ်စၢၤယတၢ်ကစီၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တနံၤညါအံၤ လါ January ထီၣ် 1 သီ 2024 ယဆၢမုၢ်လၢ်စ့ၢ်ကီး လၢတံၤသကိးလၢအဲၣ်ယၤသ့ၣ်တဖၣ်လၢ 2023 န့ၣ်ဒီး 2024 ကအဲၣ်ဒ်ယၤနီၤ, ကကွၢ်စၢၤဒံးယတၢ်ကစီၣ် ဆူမဲာ်ညါကွ့ၢ်ကွ့ၢ်န့ၣ်လီၤ. ဘၣ်မနုၤအဃိသတးလဲၣ် ယဲဒၣ်သနာ်က့ ယအိၣ်ဒီးယတၢ်လၢာ်ဘူၣ်လၢာ်စ့ၤစ့ၢ်ကီး ဒီးတနံၣ်ညါအံၤအတီၢ်ပူၤန့ၣ်ဒီး ယစၢၤယသွဲၣ်ကဟဲအါထီၣ်ကဒီးတဂၤ, တၢ်လၢပစၢၤသွဲၣ်အါထီၣ်တဂၤန့ၣ် တၢ်လၢာ်ဘူၣ်လၢာ်စ့ၤအါထီၣ်က့လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်သုဒိၣ်မးနီၤ, လၢသုအဲၣ်ယၤအဃိ သုကွၢ်စၢၤယတၢ်ကစီၣ်ထီဘိထီဘိန့ၣ်လီၤ. မ်သုကဘၣ်မုာ်သးဖှံ မၤန့ၢ်အီၣ်ကဲ နဒုၣ်နဒါကိးဒံကိးဂၤတက့ၢ်. နံၣ်သီကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်ဘ့ၣ်မုာ်ကုၢ်ဖှံ တၢ်အိၣ်ဆူၣ်အိၣ်ချ့လၢအဂ့ၤနီၤ, သုတဘၣ်သဂၢၢ်ဒီးတၢ်ဘၣ်ဒိဘၣ်ထံးနီၤ, တၢ်ဆိးက့မံနီၤ နီတမံၤတဂ့ၤ. ဘၣ်မနုၤအဃိသတးလဲၣ် တၢ်လၢတၢ်ဆိးက့မံနီၤန့ၣ် တမ့ၢ်တၢ်ဂ့ၤတၢ်ဝါဘၣ်နီၤ, ယဲဒၣ်ယဘၣ်ဘၣ်တ့လံန့ၣ် အဃိသတးဒီးန့ၣ် ပသ့ၣ်ညါလီၤ ပဆၢဂ့ၤဆၢဝါလိာ်သးလၢကအိၣ်ဆူၣ်အိၣ်ချ့နီၤ, အီၣ်န့ၢ်မၤကဲကိးဒံကိးဂၤတက့ၢ်. ကဲ ဆၢဂ့ၤဆၢဝါလီၤဆိပာ်စၢၤသး တုၤဖဲအံၤပာ်စၢၤနီၤ, ကလဲၤကဒါက့ၤလၢ အဝဲလံာ်ရၤလီၤတဘ့ၣ်နီၤ, လံာ်ရၤလီၤတဘ့ၣ်အံၤန့ၣ် အဝဲဒၣ် ယတတဲလၢအဂ့ၢ်ဒံးဘၣ် ခဲခါ ယကတဲဆိပာ်စၢၤလၢအဂၤတစဲးနီၤ, ဖဲအပူၤကွံာ်န့ၣ်ဒီး ပထံၣ်ဘၣ်လၢ အဝဲဒၣ် KTLA လၢသုးတကပၤနီၤ, အဝဲဒၣ်ထုးထီၣ်ဝဲဒၣ် လံာ်ရၤလီၤ လံာ်ဒုးသ့ၣ်ညါလၢအသုဝဲသ့ၣ်တဖၣ်န့ၣ် ထုးထီၣ်ကွံာ်ဝဲဒၣ် သုးခိၣ်ဖိစီၤသီခါနီၤ, ဒီးသုးခိၣ်အဝဲဒၣ် အဲၣ်စ့ဝါ လၢအသုဝဲသ့ၣ်တဖၣ် အတၢ်လၢအတၢ်ကရၢကရိပူၤ လၢ KTLA အပူၤန့ၣ်လီၤ. လံာ်ပရၢဝဲန့ၣ်နီၤ ပထံၣ်ဘၣ်လံ ဒီးယဖးပၠးဂ့ၤတံၤသကိးသ့ၣ်တဖၣ်လံစ့ၢ်ကီး, ဒီးလံာ်ပရၢလၢသုးခိၣ်အဲၣ်စ့ဝါ အသုးတြိၤ Lion Battalion Commando အဝဲဒၣ်ထုးထီၣ်လၢအသုဝဲသ့ၣ်တဖၣ်ဟးထီၣ်ကွံာ်ဝဲဒၣ်လၢ KTLA ဒီးက့ၤမၤသကိးတၢ်ဒီး KNLA လံာ်ပရၢဝဲန့ၣ် ပထံၣ်ဘၣ်စ့ၢ်ကီး ဘၣ်ဆၣ်သနာ်က့ဒီးလံာ်ပရၢနီၤ လၢကဘၣ်တၢ်တူၢ်လိာ်ကဒါက့ၤ သုးခိၣ်အဲၣ်စ့ဝါနီၤ လၢ KNLA တကပၤန့ၣ် ပတထံၣ်ဘၣ်ဒံးဘၣ်နီၤ, ပတထံၣ်ဘၣ်ဒံးဘၣ်. အဃိသတးဒီးန့ၣ် တဂီၤညါအံၤန့ၣ် ယကဟဲပာ်ဖျါထီၣ်ဝဲဒၣ်လံာ်နီၤ လၢတၢ်တူၢ်လိာ်ဝဲဒၣ်သုးခိၣ်အဲၣ်စ့ဝါတဘ့ၣ်န့ၣ်လီၤ. လံာ်န့ၣ်ကွဲးလီၤဝဲဒၣ်ဒ်အံၤ, အဝဲန့ၣ်လၢသုးတကပၤနီၤ, အခိၣ်တီ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 6 ဝဲၤလီၢ်ခိၣ်သ့ၣ်ကီၢ်သူလ့ၤ အဝဲန့ၣ်ဒုးလီၤတံၢ်လီၤ ကဲဝဲဒၣ်လံာ်ပရၢ လၢဟဲလၢသုးတကပၤ လၢသုးက့ 6 အဝဲၤလီၢ်ခိၣ်သ့ၣ်နီၤ, အဝဲန့ၣ်ဒုးပအီၣ်ဘၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်အံၤ, ဘိးဘၣ်သ့ၣ်ညါ, လံာ်ဘိးဘၣ်သ့ၣ်ညါ, တၢ တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤ တၢ်ကဒုးလီၤပှီၢ်ကွံာ် သုးမီၤစိရိၤသနူအဂီၢ် သုးခိၣ်အဲၣ်စ့ဝါ KTLA Lion သုးကျိၤ လၢ ဒုးသကိးတၢ်ဒီးသုးပာ်ဖှိၣ်ကရူၢ်ဆူၣ်ဆူၣ်ကိၢ်ကိၢ်အံၤ နုာ်လီၤမၤသကိးက့ၤတၢ်လၢ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 6 အတၢ်ပၢဖီလာ် လၢအဖိးသဲစးလံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တိခိၣ်တထံၣ် တဲဝဲဒၣ်လၢဟဲက့ၤ မၤသကိးတၢ်ဒီး KNLA အသုးမုၢ်ဒိၣ်လၢသုးက့ 6 တဲဝဲဒၣ်အတၢ်ပၢဖီလာ်လၢအဖိးသဲစးလံန့ၣ်လီၤ. အဝဲန့ၣ်တၢ်ဂ့ၢ်တိခိၣ်တထံၣ်, ဒီးခံထံၣ်တထံၣ်န့ၣ် လၢတၢ်ဟဲက့ၤပာ်ဖှိၣ်မၤသကိးတၢ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 6 တကပၤ စးထီၣ် 6/11 2023 နံၣ်လံၤလံၤ တူၢ်လိာ်တ့ၢ်အီၤလၢအဖိးသဲစးလံ, ဒီးကဘၣ်လူၤပိာ်မၤထွဲဝဲ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အတၢ်သိၣ်တၢ်သီ လၢအဖိးမံဒီးတၢ်နဲၣ်ကျဲအသိးဝံၤ လၢတၢ်ကဒုးဖျိးမၤတဲာ်ကွံာ် သုးမီၤစိရိၤအဂံၢ်အဘိအဂီၢ် တၢ်ဟ့ၣ်အီၤ တၢ်ဟ့ၣ်လီၤအီၤမူဒါ ဒီးတၢ်ဖံးတၢ်မၤလံအဂ့ၢ် ဒ်သိးပှၤအါဒံအါဂၤကသ့ၣ်ညါဝဲအဂီၢ် တၢ်ဒုးသ့ၣ်ညါထုးထီၣ်ဘိးဘၣ်ရၤလီၤဝဲန့ၣ်လီၤ. အဝဲအံၤန့ၣ် မုၢ်နံၤမုၢ်သီ လၢဘၣ်တၢ်တူၢ်လိာ်အီၤ ဘၣ်ဆၣ်နာ်က့ဒီး ဒ်သိးဒီးကလီၤတံၢ်လီၤဆဲးအဂီၢ်န့ၣ် တဲဝဲဒၣ်လၢတၢ်ထုးထီၣ်ဘိးဘၣ်ရၤလီၤဝဲဒၣ်န့ၣ်လီၤ. ဘၣ်ဃးဒီးဒုးယၤတကပၤန့ၣ်ဒီး တဲဝဲဒၣ်လၢ ကမၤဝဲဒၣ် ဆူၣ်ဆူၣ်ဒူဒူ ဒ်ဆူမဲာ်ညါန့ၣ်လီၤ. သၢထံၣ်အကတၢၢ်တထံၣ်န့ၣ် ကွဲးဝဲဒၣ်ဒ်အံၤ, ကလုာ်ဒိၣ်စိသနူ ဒီးသုးမီၤစိရိၤသနူ ကဟးဂီၤလီၤမၢ်ကွံာ်အဂ့ၢ်, ဒီးတၢ်ကသူၣ်ထီၣ်ဝဲ democracy ကီၢ်စၢဖှိၣ်အဂီၢ်, ဒီးသုးကရူၢ်လၢအဂၤတဖၣ်စ့ၢ်ကီး ကဟဲပာ်ဖှိၣ်မၤသကိးတၢ်ဒီး KNLA ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးဒုးသကိးတၢ်တပူၤဃီန့ၣ် ပဆီၣ်တခူထီၣ်စ့ၢ်ကီးန့ၣ်လီၤ. ဆဲးလီၤဝဲဒၣ်အမံၤ ဒုးယၤခိၣ် သုးက့နီၣ်ဂံၢ် 6 စီၤနၢၤဒါထူ, အဝဲန့ၣ်မ့ၢ်ဝဲဒၣ် သၢထံၣ်တထံၣ် အဝဲကွဲမုာ်ကဒါက့ၤဝဲဒၣ် ဒုးယၤဖီၣ်စုကဝဲၤလၢအဂုၤအဂၤသ့ၣ်တဖၣ် တဲဝဲဒၣ် လၢတၢ်ဃူတၢ်ဖိး လၢတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီ မ့ၢ်သ့န့ၣ်ဒီး ပကဟဲက့ၤမၤသကိးက့ၤတၢ် ဒီး KNLA တဲဝဲဒၣ် ဒီးဒုးသကိးတၢ်တပူၤဃီ အဝဲန့ၣ်မ့ၢ်ပတၢ်ဆီၣ်တခူထီၣ်စ့ၢ်ကီးန့ၣ်လီၤ. အခီပညီန့ၣ်ဒီး ဆၢထံၣ်စ့ၢ်ကီးဝဲဒၣ်လၢအဖုလၢအဂုၤအဂၤသ့ၣ်တဖၣ် မ့ၢ်သ့န့ၣ် ကဟဲက့ၤမၤသကိးတၢ်န့ၣ်တက့ၢ်. အဝဲန့ၣ်ဒီးမ့ၢ်ဝဲဒၣ်လံာ်တူၢ်လိာ်ကဒါက့ၤ သုးခိၣ်အဲၣ်စ့ဝါဆူ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. အဝဲဒုးလီၤတံၢ်လီၤဆဲးလံ, လံာ်တူၢ်လိာ်အိၣ်လံ လံာ်ဟးထီၣ်အိၣ်လံ. မ့ၢ်ဘၣ်ဃးဒီးလံာ်ဘ့ၣ်အံၤတိခိၣ်န့ၣ်ဒီး အဝဲဒၣ် မ့ၢ်တဲတၢ်ကတိၤလၢာ်န့ၣ် ပှၤကွဲးဝဲဒၣ်လၢပယီၤကျိာ် ကွဲးဝဲဒၣ်လၢပယီၤကျိာ်ဘျီန့ၣ် ယဲဃီယဖးပယီၤတဘၣ်ဘၣ်ဒ်ညီနုၢ်အသိးလီၤ. ယလဲၤခွဲးတရူးဝဲဒၣ် ယသူငယ်ချင်းတဂၤလၢ အိၣ်လၢကီၢ်အမဲရကၤ အဝဲဒၣ်ကွၢ်လီၤဝဲဒၣ်ဖျဲးကလဲာ်ကျါက့ၤတၢ်တခီညါအံၤ အဃိသတးဒီးန့ၣ်ဒီး အဝဲမၤန့ၢ်အဝံၤလၢမဟါလံ, မဟါတနံၤဃီန့ၣ်ဒီးတၢ် လၢနံၣ်ကလၢာ်ဒီး ပလဲၤဃုပှ့ၤအီၣ်တၢ် ဟဲက့ၤ အီၣ်သကိးအီသကိးအဃိသတးဒီးန့ၣ်ဒီး သူဝဲဒၣ်တၢ်ဆၢကတီၢ် ဒီး family သ့ၣ်တဖၣ် အဃိသတးဒီးယဖးဖျါဒုးသ့ၣ်ညါထီၣ်က့ၤ တံၤသကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. အဝဲအံၤဒီးဘၣ်စံးဘျုးစံးဖှိၣ်ဘၣ်အီၤစ့ၢ်ကီး အါစုအါဘျီ အဝဲဒၣ်မၤစၢၤယၤဘၣ်ဃးဒီး တၢ်ကစီၣ် ဒုးကဲထီၣ်န့ၢ်ကဒါက့ၤယၤလၢပှၤကညီကျိာ်အဃိန့ၣ်ဒီး ယစံးဘျုးစံးဖှိၣ်ဘၣ်အီၤဒိၣ်မး အဝဲဒၣ်ကဘ့ၣ်မုာ်သးဖှံစ့ၢ်ကီး လၢနံၣ်သီလါသီ 2024 ဒီတနံၣ်ညါအံၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တဂီၤညါအံၤ လံာ်တူၢ်လိာ်က့ၤဝဲဒၣ် သုးခိၣ်အဲၣ်စ့ဝါအသုးတြိၤ ခီပညီ ပှဲၤဂၤပှဲၤဂၤန့ၣ်ဒ်ပတဲတဘၣ်ဘၣ် ဘၣ်ဆၣ်နာ်က့ဒီး ဘၣ်တၢ်တူၢ်လိာ်က့ၤအသုဝဲသ့ၣ်တဖၣ် လၢသုးက့နီၣ်ဂံၢ် 6 KNLA အပူၤ လၢအဖိးသဲစးလံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.